ကိးလီၤက့ၤကိးဂၤဒဲးနီၤ. ကညီနံၣ်ထီၣ်သီမုၢ်နံၤ တၢ်စံၣ်စိၤတဲစိၤနီၤ, တလ့လါထီၣ်တသီမ့ၢ် ကညီဒီကလုာ်အိၣ်ဆိးဖဲ ကညီကီၢ်ပယီၤအပူၤတဖၣ် အမုၢ်နံၤဒိၣ်မုၢ်နံၤထီန့ၣ်လီၤ. မ့ၢ်ကညီပဒိၣ်ဒီးကၠိလိာ်ဖိၣ်သဲစးလၢဘၣ်ဃးဒီးပဒိၣ်တအိၣ်ထီၣ်အရူတ့အနံၤစ့ၢ်ကီးန့ၣ်လီၤ. ဖဲ 1986 နံၣ် ဒီကထၢၣ်ဘါမီၣ် အပဒိၣ်ပာ်ဖှိၣ်အစိၤဆၢကတီၢ် ကညီဒီကလုာ်ကရၢခိၣ်ကျၢၢ်တၢ်ဆၢတဲာ်အဖီခိၣ် ကညီနံၣ်ထီၣ်သီအမုၢ်နံၤ ကညီဒီကလုာ်အမုၢ်နံၤ ကညီဒီကလုာ်တၢ်သးဝံၣ် ဒီးကညီဒီကလုာ်နီၣ်တယၢ်တဖၣ် ဘၣ်တၢ်ဃ့ထီၣ်အီၤန့ၣ်လီၤ. ကညီဒီကလုာ်ခိၣ်နၢ်တဖၣ် ဒ်သိးတၢ်ကဒိးန့ၢ်ဘၣ်ကညီစံၣ်စိၤမုၢ်နံၤအဂီၢ် အဆိကတၢၢ်ဃ့ထီၣ်ဝဲ ကညီဒီကလုာ်မုၢ်နံၤ Karen National Day န့ၣ် ကီၢ်အဲကလံးပဒိၣ်တတူၢ်လိာ်ဝဲဘၣ်ဒီး လၢမုၢ်နံၤအဝဲန့ၣ်အလီၢ် ကဃ့ထီၣ်ဘၣ်လၢမုၢ်နံၤအဂၤတနံၤအဂီၢ် တၢ်က့ၤတဲဘၣ်က့ၤနံၣ်အဝဲန့ၣ် အဝဲသ့ၣ်န့ၣ်လီၤ. ကညီခိၣ်နၢ်တဖၣ်သ့ၣ်ညါဝဲဒၣ်လၢတၢ်မ့ၢ်မၤကညီနံၣ်ထီၣ်သီတနံၤဃီန့ၣ် ကကြၢးဝဲဘၣ်ဝဲန့ၣ်လီၤ. လၢတၢ်န့ၣ်အဃိ ကညီခိၣ်နၢ်လၢအအိၣ်လၢတၢ်လီၢ်အါတီၤတဖၣ်ဒီး ဘျီၣ်ဒိၣ်အဖီလာ်တတီၤခၢၣ်စးတဖၣ် ဒုးထံၣ်လိာ်အသးဝံၤ မုၢ်နံၤမုၢ်သီ ဖဲလဲၣ်တနံၤကကြၢးဝဲဘၣ်ဝဲလၢတၢ်မၤကညီနံၣ်ထီၣ်သီအဂီၢ်လဲၣ်န့ၣ် လၢပျၢၤတၢ်အုၣ်ကီၤတၢ်ဂ့ၢ်တၢ်ကျိၤတဖၣ်အဖီခိၣ် ဃုသ့ၣ်ညါဝဲလီၤတံၢ်လီၤဆဲးဝံၤ တီၣ်ထီဖျါဝဲဒၣ်ဆူကညီဒီကလုာ်ခိၣ်ကျၢၢ်အအိၣ်န့ၣ်လီၤ. ကညီခိၣ်နၢ်ဒိၣ်ထီတဖၣ်လၢအမ့ၢ် ဒီကထၢၣ်ထံသးမၠး, အ့လိနံၣ်, ဒီကထၢၣ်မၠါစံၣ်, အူစံလီ ဒီးကညီခိၣ်နၢ်ဒိၣ်ထီအဂၤ လၢပာ်ဃုာ်လၢဒီကလုာ်ကညီဒီကလုာ်ကရၢ Karen National စံၣ်စိၤ Association ကရၢဖးဒိၣ်အံၤ ဘၣ်တၢ်ဒုးအိၣ်ထီၣ်အီၤဖဲ 1881 နံၣ်န့ၣ်လီၤ. စိၤဆၢကတီၢ်ဖဲန့ၣ်အခါ ကညီကီၢ်ပယီၤပူၤထံကီၢ်သဲးတကရၢကရိတဖု မၤတအိၣ်ဒံးဘၣ်န့ၣ်လီၤ. ဖဲန့ၣ်အဆၢကတီၢ်ဘၣ်ဃးတၢ်မၤကလၤကပီၤကညီနံၣ်ထီၣ်သီမုၢ်နံၤမုၢ်သီလါတဖၣ် တၢ်လီၢ်တတီၤဒီးတတီၤန့ၣ် တဒ်သိးလိာ်အသးဘၣ်န့ၣ် တၢ်ထံၣ်ဘၣ်ဝဲန့ၣ်လီၤ. လၢတၢ်န့ၣ်အဃိ တၢ်မ့ၢ်မၤလၤကပီၤကညီနံၣ်ထီၣ်သီန့ၣ် ကညီခရံာ်ဖိတဖၣ် ခရံာ်နံၣ်ထီၣ်သီလၢအမ့ၢ်လါယနူၤအါရံၤထီၣ်သီ, ကညီပှၤဘါဘူၣ်ဒၣ်ဖိတဖၣ်တခီ မၤဝဲဖဲပယီၤအနံၣ်ထီၣ်သီလၢအမ့ၢ်လါချံ တၢ်လါအဝံၤ နံၣ်ထီၣ်သီတသီအနံၤန့ၣ်လီၤ. ကညီဒီကလုာ်လၢအအိၣ်လၢပၢထံပၢကီၢ်ဟီၣ်ကဝီၤဒီးကစၢၢ်ကျါဟီၣ်ကဝီၤတနီၤ မၤဝဲသလ့လါထီၣ်တသီ တလးကူၣ်အံသံးလၢကီၢ်အိၣ်ဖဲကညီကီၢ်စဲၣ်ပူၤတခီ မၤဝဲဖဲသွ့ကီလါပှဲၤထီၣ်တသီ, ဖးဟီၣ်ကဝီၤတခီ ဖးဟီၣ်ကဝီၤဘျၢထံ လဲၤကၣ်ဖိတဖၣ်မၤဝဲဖဲလါနွံထီၣ်အမုၢ်ဃုနံၤ ကီၢ်ကၠီၣ်တဲၣ်အပူၤ ပှၤကညီဖိလၢအိၣ်ဝဲဖဲ ဟီၣ်ကဝီၤတဖၣ်မၤဝဲဖဲ လါထံဃုထီၣ်တသီတနံၤအသီ 10 ဒ်အကြၢးဘၣ်ဝဲဒီး ကီၢ်ကၠီၣ်တဲၣ် လၤပၣ်ဟီၣ်ကဝီၤမၤဝဲလါချံအပူၤန့ၣ်လီၤ. ကစၢၢ်ကျါကညီဖိတနီၤ တုၤပိာ်တဲသကိးတၢ်ဒီးခိၣ်နၢ်တဖၣ်ဝံၤ မၤလၤကပီၤကညီဒီကလုာ်နံၣ်ထီၣ်သီဒ်ဟီၣ်ကဝီၤတၢ်အိၣ်သးအသိး တၢ်ကရၢကရိတၢ်အိၣ်သးအသိး လီၤဆီလိာ်အသးန့ၣ်လီၤ. လၢတၢ်မၤလၤကပီၤကညီနံၣ်ထီၣ်သီမုၢ်နံၤလီၤဆီလိာ်သးဒ်အံၤအဃိ တၢ်သးတလီၤပလိာ်တဖၣ်ဟဲအိၣ်ထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ကယဲၢ်မ့ၢ်ကညီဖိအိၣ်တၢ်လီၢ်အါတီၤဟီၣ်ကဝီၤတကုၤဆးဒးတဖၣ် ဆၢထီၣ်လံာ်ပာ်ဖျါတကးဘၣ် သရၣ်ယါနံၣ် ဟဲစိာ်ပာ်ဖျါဝဲလံာ်နံၣ်လံာ်လါလၢကညီကစၢၢ်ခိၣ်တဖၣ် သူဝဲလၢတၢ်ဘၣ်တၢ်မၤအီၤလၢသ့ၣ်ဖှ့အကဘျၣ်တဖၣ်, ဒီးလံာ်နံၣ်လံာ်လါလၢဘၣ်တၢ်မၤအီၤဒီး သ့ၣ်ဖှ့အကဘျၣ်အံၤအပူၤ တၢ်ထံၣ်န့ၣ်အိၣ်ဝဲ 12 လါအဃိ လၢလါတၢတလါမ့ၢ်ဝဲသလ့လါအဂ့ၢ် ဟဲပာ်ဖျါဝဲဒီးတၢ်အုၣ်ကီၤတဖၣ်န့ၣ်လီၤ. ဒ်န့ၣ်အသိးဒီကလုာ်အနဲၣ်ရွဲၣ်ခိၣ်ကျၢၢ် မၤဘၣ်ခ့ၣ်စ့ၢ်ကီး ဟဲစိာ်ပာ်ဖျါဝဲ ပှၤအလဲၢ်အလဲၢ်လၢဘၣ်တၢ်ထုးထီၣ်အီၤလၢအဝံၤယံာ်အနံၣ် 70 န့ၣ် ဟဲစိာ်ဝဲစ့ၢ်ကီးန့ၣ်လီၤ. လၢပှၤအလဲၢ်အံၤအပူၤ တနံၣ်န့ၣ်အိၣ်ဝဲ 12 လါအဃိ သလ့လါမ့ၢ်လါအဆိကတၢၢ်တလါအဂ့ၢ် လၢဖံဖုတဖၣ်အစိၤတုၤခဲအံၤ ကညီနံၣ်ထီၣ်သီန့ၣ် ဘၣ်တၢ်မၤဖဲသလ့လါထီၣ်တသီအနံၤအဂ့ၢ် တဲဖျါထီၣ်ဝဲစ့ၢ်ကီးန့ၣ်လီၤ. လၢတၢ်န့ၣ်အဃိ လၢတၢ်ကတီၣ်ဖျါထီၣ်ကညီနံၣ်ထီၣ်သီအဂီၢ် အဆိကတၢၢ်ဘၣ်တၢ်ဆှၢန့ၢ်အီၤ ဆူဘျီၣ်ဒိၣ်လၢ်တတီၤဝံၤ ကညီဘျီၣ်ဒိၣ်ခၢၣ်စး 15 ဂၤအပှၤပၢၤလီၢ်ဆ့ၣ်နီၤခံ စီၤကၠီစၢၣ်ဒံၣ်ဖိမ့ၢ်န့ၣ် ဘၣ်တၢ်ဟံးန့ၢ်မူဒါလၢတၢ်ပာ်ပနီၣ်မုၢ်နံၤမုၢ်သီအဂီၢ်န့ၣ်လီၤ. လၢတၢ်န့ၣ်အဃိ စီၤကၠီစၢၣ်ဒံၣ်ဖိမ့ၢ် တုၤပိာ်တဲသကိးတၢ်ဒီးတီအူဝ့ၢ်သူၣ်က့သးပှၢ်တဖၣ်အံၤ သရၣ်မူလိၣ်လၢမၤန့ၢ်ခိၣ်ဖးခံလၢတၢ်ဆှၢနုာ်က့ၤထီၣ်ကညီနီၣ်တယၢ်န့ၣ် ဟ့ၣ်လီၤဝဲမူဒါန့ၣ်လီၤ. သရၣ်မူလိၣ်တခီ တၢ်လၢကညီဖိတဖၣ်အဆိကတၢၢ်ဟဲနုာ်လီၤလၢကီၢ်ပယီၤအပူၤန့ၣ် မ့ၢ်ဝဲဖဲ BC 739 အဂ့ၢ်, လၢတၢ်န့ၣ်အဃိ ကညီနံၣ်လါန့ၣ် ပယီၤပူၤမ့ၢ်ဝဲဖဲ BC 739 1980 လၢတၢ်န့ၣ်အဃိ ကညီနံၣ်လါန့ၣ် ဘၣ်တၢ်စးထီၣ်ဂံၢ်အီၤဖဲကညီဖိဟဲနုာ်လီၤလၢကီၢ်ပယီၤပူၤအဆိကတၢၢ် နံၣ်အဂ့ၢ်စုနုာ်ဝဲန့ၣ်လီၤ. တၢ်စုနုာ်ဝဲန့ၣ် ဘၣ်တၢ်စးထီၣ်မၤဃးအီၤလၢ AD 1936 နံၣ်အဃိ တၢ်မ့ၢ်ဂံၢ်ထီၣ်ဒွးထီၣ်အီၤဒီး ကညီကလုာ်အတၢ်ဟဲနုာ်လီၤလၢကီၢ်ပယီၤအပူၤဖဲ BC 739 နံၣ်န့ၣ် အိၣ်ဝဲနံၣ်ပာ်ဖှိၣ်ခဲလၢာ် 2175 နံၣ်လံန့ၣ်လီၤ. တၢ်မ့ၢ်ဂံၢ်ထီၣ်ဒွးထီၣ်က့ၤအီၤလၢနံၣ်လါခဲအံၤန့ၣ် အိၣ်ဝဲဖဲ အိၣ်ဝဲ 2762 နံၣ်လံန့ၣ်လီၤ. ဒီးအူသူၣ်က့သးပှၢ်တဖၣ်အၢၣ်လီၤဆဲးလီၤစုမုၢ်ကျၢၢ်လၢအမ့ၢ် သလ့လါထီၣ် 1 သီန့ၣ် လၢပှၤကွဲးတၢ်ဘျၢဘျီၣ်ဒိၣ်လၢ်အအိၣ်ဖှိၣ်လ့ၣ် တၢ်မၤနီၣ်မၤဃါတၢ်တီၣ်ဖျါအဖီခိၣ် ဘၣ်တၢ်တီၣ်ဖျါထီၣ်အီၤဒ် တၢ်တီၣ်ဖျါလၢလၢ်ဝံၤလံန့ၣ်လီၤ. ဘၣ်ထွဲဒီးတၢ်ဂ့ၢ်အံၤလၢဘျီၣ်ဒိၣ်ထးသရၣ် စးဘီၣ်တီခိၣ်ရိၣ်မဲဝဲဒီး တၢၣ်ပီၣ်တဲသကိးတၢ်ဒီး ကိတိာ်စီၤဖ့သးဝံၤ ဆၢထီၣ်ဝဲဆူ Doctor ဘါမီၢ်အပဒိၣ်အအိၣ်ဒီး မ့ၢ်လၢပဒိၣ်အၢၣ်လီၤတူၢ်လိာ်ဝဲအဃိ ဘၣ်တၢ်ဆၢထီၣ်ဖျါထီၣ်အီၤဆူစီၤပၤခၢၣ်စးတဆီဝံၤ မ့ၢ်လၢစီၤပၤခၢၣ်စးတူၢ်လိာ်ဝဲအဃိ တၢ်ဆၢနုာ်အီၤဆူပဒိၣ်အရူန့ၣ်သ့ဝဲန့ၣ်လီၤ. လ့ၣ်ဟံးဃာ်တၢ်သိၣ်တၢ်သီအဖီခိၣ်ဒိးန့ၢ်ဘၣ်ဝဲ ဒၣ်ပဒိၣ်အတၢ်ပာ်ပနီၣ်လၢတၢ်ကဘၣ်ကးတံာ်ဃာ်ရူအမုၢ်နံၤန့ၣ်လီၤ. အဆိကတၢၢ်ပဒိၣ်ပာ်ပနီၣ်န့ၣ် တၢ်ကးတံာ်ဃာ်ရူအတူတ့ၢ်မ့ၢ်ဝဲ 1938 နံၣ် လါယနူၤအါရံၤ 19 သီနံၤ ပယီၤလါ 1999 နံၣ် ပၠးသိလါထီၣ် 1 သီန့ၣ်လီၤ. မုၢ်မဆါတနံၤအံၤ ကညီဒီကလုာ်ပထံၣ်ဘၣ်လၢ ဒ်သရၣ်မူလီၤအတၢ်ဃုထံၣ် ပာ်ဖျါပနီၣ်န့ၢ်ကညီနံၣ်ထီၣ်သီ မုၢ်နံၤလၢအမ့ၢ်တၢ်ပာ်ပနီၣ်ဃာ် ဒ်သလ့လါထီၣ် 1 သီ မ့ၢ် ထဲးခၣ်မိလါထီၣ် 1 သီအသိး ဘၣ်တၢ်ပာ်ဂၢၢ်ပာ်ကျၢၤအီၤန့ၣ် ပထံၣ်ဘၣ်အီၤန့ၣ်လီၤ. ကညီဒီကလုာ် နံၣ်ထီၣ်သီဒ်သိးပကဒိးန့ၢ်ဘၣ် တၢ်ပာ်ပနီၣ်ပှၤလၢတၢ်စဲၤစုမုၢ်ကျၢၢ်ဃ့ထီၣ်သကိးလၢအမ့ၢ် ကညီဒီကလုာ်ဘျီၣ်ဒိၣ်အခၢၣ်စး 12 ယၤန့ၣ်မ့ၢ်ဝဲ တၢန့ၣ် စီၤကၠီၤစ့ၣ်ဒံၣ်ဖိမ့ၢ်, ခံန့ၣ် စီၤစံတနံၣ်လူနံၣ်, သၢ မၤဘၣ်ခ့ၣ်, လွံၢ် စီၤဖ့သး, ယဲၢ် မၤကံၣ်အ့, ဃု စီၤမၠးသ့, နွံ မၤထိခ့ၣ်, ဃိး မၤရွှ့ၣ်ညိၣ်, ခွံ စီၤသးထိ, 10 ဦးဖိုးမြ ဒီးစီၤဖ့ကၠံတဖၣ်န့ၣ်လီၤ. ကညီဒီကလုာ်ဘျီၣ်ဒိၣ်လၢထးခၢၣ်စးသၢဂၤ လၢပာ်ဖှိၣ်မၤသကိးတၢ်လၢအမ့ၢ် တၢ စီၤစၢ်စံမိၣ်, ခံ စီၤမၤရွှ့ၣ်ဘၣ်, ဒီးသၢန့ၣ် သရၣ်စးဘီၣ်တဖၣ်န့ၣ်လီၤ. လၢတနံၤအံၤ ခရံာ်နံၣ် 2022 သီလၢလီၤဘၣ်ဝဲလၢသလ့လါထီၣ် 1 သီအံၤ ကညီနံၣ်ထီၣ်သီန့ၣ် ကညီနံၣ်ထီၣ်သီနံၣ် ဟဲပှဲၤထီၣ်ဝဲ 2762 နံၣ်န့ၣ်လီၤ. လၢတၢ်န့ၣ်အဃိ ပမ့ၢ်ကွၢ်ကီၢ်ပယီၤဒီးဒွံၣ်အပတီၢ်မုၢ်နံၤဒိၣ်မုၢ်နံၤထီဒ်သိးအံၤန့ၣ် လၢပကလုာ်ခဲလၢာ်အကျါ ကညီကလုာ်ဒိးန့ၢ်ဘၣ်ဝဲမုၢ်နံၤမုၢ်ဒိၣ်မုၢ်နံၤထီလၢ ဘၣ်တၢ်ပာ်ပနီၣ်လၢအဖိးသဲစးစ့ၢ်ကီးန့ၣ်လီၤ. ဒ်သိးမုၢ်နံၤဒိၣ်မုၢ်နံၤထီအံၤ ကိးထီၣ်အဂီၢ် ပခိၣ်ပနၢ်လၢအပူၤကွံာ်တဖၣ် ဂုာ်ကျဲးစးဟ့ၣ်လီၤသးလၢလၢာ်ဆ့ဆ့အဃိ ပဝဲကညီကလုာ်စ့ၢ်ကီး ပကြၢးပာ်လုၢ်ပာ်ပှ့ၤဟံးဃာ် ဒီး ပတၢ်န့ၢ်သါအသိးန့ၣ်လီၤ. မ်ပဝဲကညီဖိခဲလၢာ် ကညီနံၣ်ထီၣ်သီကဟဲစိာ်န့ၢ်သု တၢ်သူၣ်ခုသးခု တၢ်အီၣ်ကုၢ်အီပှဲၤ တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ မ့ၢ်ပတၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.